ဟါလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ, မုၢ်ကီၢ်တပျၢ်ဒီးမ့ၣ်အူလီၤပ့ၢ်နီၤ ခဲခါဒီးမ့ၣ်အူဟဲကဒါလံ. ဒီးယအဲၣ်ဒိးတဲထွဲတၢ်ကစီၣ်တခါအခံ ဒ်သိးလၢ Cambodia ကီၢ်ခိၣ် ပကတဲမး Hun Sen အိၣ်ဒီးတၢ်ဘၣ်ယိၣ် စံးပၠးက့ၤတၢ်ဂ့ၢ်တၢ်ကျိၤနီၤ. Hun Sen Cambodia ပကတဲမးလၢကီၢ်ခိၣ်တကမၣ်ဘၣ် တၢ်အဖိခွါကဲကီၢ်ခိၣ်ဒီး အဝဲတၢ်ရဲၣ်တၢ်ကျဲၤဖီလာ် အဝဲဒိးနီၣ်အဖိခွါဒံး ပကတဲမးနီၤ. အိၣ်က့ၤဒီးတၢ်စံးပၠးက့ၤ ဘၣ်မတၤဒုလဲၣ်လၢ media ပူၤန့ၣ် ပှၤပာ်လီၤဝဲဒၣ်အမံၤ Hun Sen အမံၤ ဒီးတၢ်ကတိၤန့ၣ် ကွၢ်ဖဲန့ၣ် အဲၣ်ဒိးကနၣ်လၢကျိာ်မတၤဒုလဲၣ် ဟဲထီၣ်ခဲလၢာ်လီၤ. နမ့ၢ်အိၣ်လၢကီၢ်ကၠီၣ်တဲၣ်ဒီး နကနၢ်ဟူဘၣ်လၢယိၤအကျိာ်, နမ့ၢ်အိၣ်လၢ France ဒီး နကနၢ်ဟူဘၣ်လၢ France အကျိာ်, နမ့ၢ်အိၣ်လၢကီၢ်ပယီၤ နကနၢ်ဟူဘၣ်လၢပယီၤအကျိာ် အလဲၤသးဒ်န့ၣ် နအိၣ်လၢ Cambodia ဒီး ကနၢ်ဟူလၢ Cambodia ကျိာ်, လၢအဝဲဒၣ်အတၢ်ကတိၤလီၤဝဲဒၣ်တၢ်ဂ့ၢ်တခါအံၤ ဘၣ်ဃးဝဲဒၣ်တဲဝဲဒၣ်ခဲအံၤန့ၣ် ပလိၣ်ဘၣ်တၢ်မၤစၢၤ လၢပကဒုးဝဲဒၣ်ဒီးယိၤအသုးမုၢ်ဒိၣ်န့ၣ် ပလိၣ်ဘၣ်ဒီပုၢ်ဝဲၢ်လၢသူၣ်အိၣ်သးအိၣ်ပှၤတဂၤန့ၣ်သၢပီလီၤ ဆှၢဃီဒ်န့ၣ် လၢတၢ်န့ၣ်အဃိသတးန့ၣ် Hun Sen ခီဒီး မ့ၢ်မတၤတဂၤလိာ်ကွဲလဲၣ်သ့ၣ်ညါဘၣ် တၢ်ခါအံၤဒီး ပှၤလိာ်ကွဲလိာ်သးလၢ hacker ဒီးအိၣ်အါက့ၤနီၤ ပှၤလၢအနၢ်ပၢၢ် ဘၣ်ဃးလၢ technology တခါအံၤဝဲပတကျၢၤဘၣ် ဘၣ်ဆၣ်အဝဲသ့ၣ်န့ၣ် လဲၤထီၣ်လဲၤထီ, အဃိန့ၣ် Hun Sen ခီန့ၣ် အနီၢ်ကစၢ်ဒၣ်ဝဲ ဟဲထီၣ်စံးပၠး တဲပၠးက့ၤဝဲဒၣ်လၢတမ့ၢ်သးဘၣ်, တၢ်တဃ့တၢ်မၤစၢၤနီတဘျီဘၣ်, တဲဝဲဒ်န့ၣ်, တၢ်မ့ၢ်မၤသးဒ်အံၤ AIS Council ဒီး တၢ်လၢပလၢာ်ကျိၣ်လၢာ်စ့သ့ၣ်တဖၣ်န့ၣ် Hun Sen တဲဝဲဒၣ်ပကဆီတလဲက့ၤလၢ Trump ဒ်သိးလၢ ပကပှ့ၤက့ၤမၤသကိးက့ၤတၢ်ဒီး Trump အ company ဘၣ်မတၤလဲၣ် AI န့ၣ် အသ့ဒိၣ်မးလီၤ. ဒီးမ့ၢ်ဝဲနီၤ AI န့ၣ် ကိၣ်ညါဒံးတၢ်လီၤပျံၤန့ၣ် အိၣ်ဝဲဒၣ်လၢ hacker သ့ၣ်တဖၣ်, AI န့ၣ် နမ့ၢ်တတီၣ်ထီၣ်န့ၢ်အီၤနတၢ်အခိၣ်တီဘၣ်န့ၣ် အဝဲတဖျ့န့ၢ်နၤဘၣ်, ဒီးတသိၣ်လိနၤဘၣ်, ဒီးတပျးန့ၢ်နၤအဒိအတဲာ်တၢ်ပနီၣ်ဘၣ်. အဃိသတးန့ၣ် မ့မ့ၢ်လၢနနၢ်ပၢၢ်နဝဲနုာ်ဃီလၢ AI န့ၣ် ဘၣ်ဝဲနုာ်ဃီတဘျုးကထၢ, ဒ်သိးပှၤသံကွၢ်ပှၤခါအံၤလၢပသိအီၣ် phone တဖျၢၣ်မ့ၢ်ဧါ ဒီပုၢ်ဝဲၢ်, နအဲၣ်ဒိးလၢ AI ကဝဲနုာ်ဃီတုၤဒီး ကစံးပၠးနၤ တၢ်လၢနတနၢ်ပၢၢ်ဘၣ်သ့ၣ်တဖၣ်လၢနတဖးဘၣ်ဘၣ်, ဒီးလၢနလဲၤကပာ်ကွံာ်သ့ၣ်တဖၣ်က့ဧါန့ၣ်, တၢ်တခါန့ၣ် မ့ၢ်တၢ်လၢအလိၣ်ဒိၣ်လၢပကဘၣ်မၤလၢ no တထံးလီၤနီၤ, တတူၢ်လိာ်ဘၣ်ဒီးဟးထီၣ်ကွံာ်. မ့မ့ၢ်လၢနတူၢ်လိာ်ကန့ၣ်န့ၣ် အဝဲ design ထီၣ်န့ၢ်ဝဲနၤ တၢ်လၢနဘၣ်သးလၢနမၤတသ့ဘၣ်သ့ၣ်တဖၣ်အိၣ်ဝဲ, ဘၣ်ဆၣ်တၢ်ဂ့ၢ်တခါအံၤန့ၣ် လၢ Cambodia အကီၢ်ခိၣ်တခါအံၤန့ၣ် မ့ၢ်တၢ်လၢအလီၤကမၢကမၣ် မ့ၢ်အဝဲဒၣ်ကစၢ်သူၣ်ထီၣ်ဝဲဒၣ် အဲၣ်ဒိးထုးဖျါထီၣ် drama လၢ Cambodia ကီၢ်ပူၤ ကစၢ်ကသူၣ်ထီၣ်ဝဲဒၣ်ဧါ, မ့တမ့ၢ်ဘၣ် ပှၤလၢကီၢ်ကၠီၣ်တဲၣ် ဒုးတၢ်ဒီးအီၤလၢ social media လၢ AI ဧါ ပတယာ်တဘၣ်ဘၣ်တၢ်တခါန့ၣ် တဲလီၤတံၢ်တသ့ဘၣ်နီၤ. ယဆိကမိၣ်သးလၢတၢ်ဂ့ၢ်တခါအံၤန့ၣ် ပှၤအါဂၤဒီး ဒိးနုာ်ဒိးနၢ်စ့ၢ်ကီးလီၤ. တဲဝဲဒၣ် AIS ဒီးအခီပညီလၢ ကမၤက့ၤဝဲဒၣ်လၢ Trump ဒီးက control က့ၤဝဲကန့ၢ် ဒ်သိးလၢ AI ဝဲနုာ်ဃီတန့ၢ်ဘၣ် တယုၢ်နီၣ်ထီၣ်ဒီပုၢ်ဝဲၢ် ပျီဆီကထီၣ်ခဲလၢာ်ခဲဆ့ အစိၤခါအံၤ မတၤတဂၤ control AI လဲၣ် Elon Musk နီၤ Elon Musk အဃိသတးန့ၣ် အဝဲဒၣ်လဲၤသ့ၣ်ညါဝဲဒၣ်နဂ့ၢ်နကျိၤခဲလၢာ်ခဲဆ့ နလိၣ်ဘၣ်တၢ်မနုၤလဲၣ် ဖဲလၢနကွၢ်တၢ်ဂီၤမူခါန့ၣ် နကွၢ်မတၤဒုအါကတၢၢ်လဲၣ်. အဒိတမ့ၢ်ကွၢ်ဆၣ်ဖိကီၢ်ဖိ ပှၤခးအီၣ်တၢ် ဆၣ်ဖိကီၢ်ဖိအ့ၣ်လိာ်သးဘျၢၣ်လိာ်သးအီၣ်ဆၣ် အဝဲန့ၣ်သ့ၣ်ညါနတၢ်ကူၣ်လံဝဲ ကဟ့ၣ်နၤ အဝဲဒၣ် တၢ်တမံၤမံၤဒ်သိးလၢ နကလၢၢ်ဒၣ်ဝဲနစ့လၢတၢ်ဂ့ၢ်တၢ်ကျိၤတခါအံၤအဖီခိၣ်, မ့တမ့ၢ်ဘၣ်နလီၢ်ကီ နကွၢ်ဘၣ်ဃးမုာ်ဝဲဒၣ်လၢ တၢ်ပှ့ၤတၢ်ဆါမုၢ်ကျိၤဝဲၤကွာ်တဘိဘိ အဝဲဒၣ် က decide ထီၣ်န့ၢ်နၤခဲလၢာ် အဝဲဒၣ်အံၤ မ့ၢ် AI လၢ နတဘၣ်ဆိကမိၣ်ဘၣ် ဆိကမိၣ်ခဲးတၢ်လၢနဂီၢ် ဘၣ်ဆၣ်သနာ်က့ အဝဲဒၣ်န့ၣ် ကဘၣ်မ့ၢ်ပှၤကညီ control ပှၤဆွံလီၤပှၤ ခီမူနီၤ တၢ်ရဲၣ်တၢ်ကျဲၤခဲလၢာ်ခဲဆ့ တၢ်အုၣ်ကီၤသးအိၣ်ဝဲဒၣ်ဖဲန့ၣ် မ့ၢ်တၢ်လၢအလီၤပျံၤလၢစိၤဆၢကတီၢ်ခါအံၤ ဟုစ့တူၢ်ဝဲတန့ၢ်ဘၣ် တဲဝဲတမ့ၢ်ယၤဘၣ် ယတဃ့တၢ်မၤဘူၣ်လၢ ပ ပှၤ Cambodia တဂၤသၢပီၢ်လၢကမၤစၢၤယၤလၢယကဒုးဒီးယိၤအသုးမုၢ်ဒိၣ် တမ့ၢ်ယၤဘၣ်. တၢ်မ့ၢ်မၤသးဒ်အံၤန့ၣ် အဝဲဒၣ် condition တခါ ယကဆီတလဲကွံာ် ယကမၤကဒါက့ၤလၢထူဂီၤတဲဝဲဒၣ်, အဝဲဒၣ်န့ၣ် တၢ်လီၤပျံၤလၢပှၤကဟဲအီၣ်ဟုၣ်ယဂ့ၢ်ယကျိၤ ပှၤကဆါအီၣ်ယၤ အတန့ၢ်ဝဲဒၣ်တဂ့ၤ. ဘၣ်ဆၣ်နစံၣ်တပူၤဘၣ်, တပူၤဂ့ၤတပူၤဂ့ၤ, အစိၤခါအံၤန့ၣ် စံၣ်တပူၤဘၣ်. ဘၣ်ဆၣ်သနာ်က့ တၢ်ကစီၣ်တခါ အဝဲဟဲထီၣ်စ့ပၠးကဒါက့ၤဝဲဒီး ကမ့ၢ်ဘၣ်ဖုးဒ်သိးအတဲဝဲဒီး ကဲထီၣ်ဝဲဒၣ်အသးသ့န့ၣ်လီၤ. ဒီးမ့ၢ်စ့ၢ်ကီးတၢ်လီၤပျံၤလီၤဖုးလၢနၤဒီးပှၤအဂီၢ်, နၤဒီးပှၤအဂီၢ် လီၤပျံၤဒိၣ်မး, ဒီးတကးဒံးဘၣ်လၢပဖိ ဒီးလၢပလံၤ ပှၤသးစၢ်ခ့ခါသ့ၣ်တဖၣ် လၢအမ့ၢ်တနၢ်ပၢၢ်ဘၣ်ဃးလၢ AI တခါ အတၢ်မၤဒီးအတၢ်ပညိၣ်ကွၢ်စိဘၣ်န့ၣ် ကကဲထီၣ်ဘၣ်ဖုးတၢ်ကီတၢ်ခဲ လၢမိၢ်လၢပၢ်လၢဟံၣ်ဖိဃီဖိအဂီၢ်သ့. အဃိသတးန့ၣ် ဒ်သိးနၤပှၤလၢကဲမိၢ်ကဲပၢ်သ့ၣ်တဖၣ် ပကသ့ဒုးပလီၢ်ဃာ်ပဖိပလံၤသ့ၣ်တဖၣ်န့ၣ် ပကဘၣ်ဃုသ့ၣ်ညါ ဒီးပကဘၣ်သိၣ်လိအဝဲသ့ၣ်လၢစိၤဝဲ မ့ၢ်မတၤဒုအစိၤလဲၣ်. ဒီးပကဘၣ်မ့ၢ်မိၢ်ပၢ်နီၢ်ကၠီသ့ၣ်တဖၣ်လၢကျဲးစၢးလူၤဖး တၢ်ကွဲးသ့ၣ်တဖၣ်ဒီးလံာ်အတၢ်လဲၤထီၣ်လဲၤထီ တဘၣ်မ့ၢ်ထဲတၢ်ဂီၤမူလဲၤလဲၤ တဘၣ်မ့ၢ်ထဲတၢ်မုာ်ဖံး ပကတဲယလဲၣ် တၢ်ကးတူလဲၤလဲၤ တဘၣ်မ့ၢ်ထဲ game စူးစးစူးစးလဲၤလဲၤတမ့ၢ်ဘၣ်. ပကဲမိၢ်ကဲပၢ်မုၢ်မဆါတနံၤညါအံၤ မိၢ်သးစၢ်မ့ၢ်ဂ့ၤ မိၢ်သးပှၢ်မ့ၢ်ဂ့ၤ တၢ်ဖံးမ့ၢ်ဂ့ၤ တၢ်ဖုးမ့ၢ်ဂ့ၤ မ့ၢ်တၢ်လၢအရ့ဒိၣ်လၢပကဘၣ်ဃုသ့ၣ်ညါဘၣ်ဃး AI အတၢ်သ့တၢ်ဘၣ်ဒီး AI အတၢ်မၤသကိးသ့ၣ်တဖၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ယနၢ်ပၢၢ်တလၢာ်ယဘၣ် ဖဲယနၢ်ပၢၢ်ယစံးကတိၤ ဆူတၢ်မၤနၢၤအဖီတၢၣ် ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.